ခါအံၤန့ၣ် FC မီနံၤနီၤ, FC မီနံၤဟဲလီၤလံနီၤ, ကဲ FC မီနံၤ နကတဲဒၣ်မံၤမံၤယၤအံၤ, ဒုးဒီးလံဧါ, မိၢ်န့ၢ်ဧါ, အဆၢကတီၢ်နလဲၤမၤန့ၢ်ဖဲလဲၣ်အံၤ, တနံၤညါယၤ, အပှၤယၤ, ပှၤအံၤဒုးဖးန့ၢ်ကွၢ်, ဝဲဝဲနီၤ ကီၢ်သူလ့ၤ ကီၢ်သူလ့ၤဝဲ, အဝဲတဘျီတခီၣ် အဝဲတၢ်ဆိၣ်ဂ့ၤဘၣ်အံၤနီၤ, တၢ်ဆိၣ်ဂ့ၤဘၣ်ထီၣ်ကစၢၢ်ကလိကျါအီၣ်တၢ်ဟိဒုဒု, လၢ FC ကၠီၤဘဲ FC မီနံၤ, ကိး like ကိး share ကိး subscribe, မ့ၢ်ထံၣ်ဘၣ်ဖိဆံးဒီး ဖိသၣ်ခွါလီၤအံၤ, မုၣ်ကနီၤဒီး မ့ၢ်ထံၣ်ဒီး ကဲဝံၤလဲၤဆီ, ပာ်မလၢ်, ဖးန့ၢ်လီၤ ဖးန့ၢ်လီၤဝဲ, လူကစၢၢ်ခါထံးတဖျါ, ကဲ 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 ကဲ, OK နီၤ OK နီၤအံၤ, မိၢ်န့ၢ်တဒုလီၤတၢ်ဟိ, မ့ၢ်အဒၢတဒၢတဲဝဲဘၣ်, ဖိခံဒုညါဝဲဒုး, လီၤကီသံ, ဘဲကံလၢဝဲမၤကံဒ်လဲၣ်, ဖိတခါစၢ်ဒၣ်, အီၣ်အါမစုဒီးပူၤ ဒ်ကီးစၢ်ဒၣ်, တပာ်လီၤ, OK OK နီၤ, ပကပာ်တီၢ်ဆိဖဲဖဲဘျီ ပကမၤကဒါက့ၤလၢအအ့ၣ်ခါက့ၤကီးနီၤ ပကဒိလီၤနီၤ, OK နီၤ, မ့ၢ်ထံၣ်ဘၣ်ဒီးအဝဲ, မ့ၢ်ထံၣ်ဒီး share subscribe ယၤ, ပကညီဖိ, မၤစၢၤကညီနီၤ အံၤ လ့လ့လ့, ကွၢ်မ့ၢ်မုာ်ဒုး, ဟဲ subscribe အဝဲ FC Money အဝဲ channel နီၤ, OK နီၤ, ထံၣ်လိာ်သးလၢ မ့ၢ်ဖှဲးလီၤခဲကီးဒီး, နတၢ်နကိးထံၣ်ဃီလၢဘၣ်လၢဂုၤဃီဒီး, ကိးလီၤ direct ဘၣ်လၢဆံခါဒီး, ဘၣ်ယၤနၤ, ဝဲနဃဲၤဘ့ၣ်အံၤယၤ, ဃဲၤအ့ၣ်တလၢဝဲလၢထူဘျိနံၤ, ဖးန့ၢ်ဖးန့ၢ်ကွၢ်အံၤ, ကိးလီၤလံနီၤ အဝဲ, အူစိသဲစိနီၤလံ, ဖျါလီၤလံ ဖျါလီၤလံလံ, FC မၤပီၢ်ခုနၤ, အူစိသဲစိမၤပီၢ်ဝံၤ, တွေ့လား, အဝဲ, တၢ်ဟိဒုးဖးမိၢ်န့ၢ် မ့ၢ်တၢ်ဟိ, မ့ၢ်ဖး မ့ၢ်အသိအိၣ်ယၤယၤနီၤ, န့ၣ်ဝဲ, ဝ့ၢ်, အသိခါနက့ၤမၤန့ၢ်အဝဲ, န့ၢ်သိဒီဒူၣ်ဒီး, ဆံးယဲၢ် နက့ၤဝဲလၢမီခါပူၤန့ၣ်, နက့ၤဝဲလၢမီခါပူၤန့ၢ်သိဒီဒူၣ်ညါအံၤ, န့ၣ်, ကျွန်တော်မသိဘူး ဆရာ ကျွန်တော်မလုပ်တတ်ဘူး မၤပဲအဲ့ဒါတော့ သူကစိတ်ပူတာ ဟိုကဧည့်သည်တွေပဲ ကဲ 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 ပှဲၤလီၤလံနီၤ, အဲ့ကောင် အတွဲလိုက်ပါတယ်မို့လားဆရာ အတွဲလိုက်ပါလားလေ ပှဲၤလီၤလံ ပှဲၤလီၤလံ, ဖးန့ၢ် ဖးန့ၢ်, အံးခါ အံးခါ ဖးန့ၢ်, ထူဘျီလံ, အီၣ်ကလဲၤအံးခါဝံၤလီၤစိ, အဲ့ကောင် အတွဲလိုက်ပါလားဆရာ ဒီမှာထုတ်တာ ကြည့်ရ ပါလား ဒီမှာ တၢ်မံလီၤ စံမီနံၤ စံမီနံၤ, စံမီနံၤမၤတပှၢ်ယဲ, ပှၤခးတၢ်ဖိလၢန့ၣ်, ပှၤ, ဘျၢဘျီဘျီ ဘျၢဘျီဘျီ, န့ၣ်အတရၣ်တၢ်ဂ့ၤ ဘၣ်ကုၢ်ထီၣ်ခဲလၢာ်နီၤ, ကုၢ်ထီၣ်ခဲလၢာ် နပၢလီၤလၢတၢ်ပူၤဒီး နဲနထုးထီၣ်တဘိဘိန့ၣ် စံးပယၤ, နထံၣ်ဒီးတဂၤနံၤဧါ, နထံၣ်ယၤန့ၣ်ဘျီ အ့ၣ်လဲၤလဲၤယၤန့ၣ်, သံဃၢကၠီဝဲလဲၣ်, နကွၢ်အသိယီၤတဘၢဘၢ, ဝံၣ်အသိခဲအံၤဘၣ်မၤ, နဝဲထီၣ်က့ၤဒီးနၤ နဝဲထီၣ်က့ၤလီၤနဟံးန့ၣ်, OK OK နီၤ OK OK, တၢ်သိဒိၣ်မး, ကွၢ်ကဒီးလၢခဲကီးစဲးဒီးနီၤ OK, လ့ၣ်သ့ၣ်နကွၢ်အံၤ, အဘီၣ်ဖးန့ၢ်လီၤဝဲဒုးနီၤ, တမ့ၢ်ယံၤ တမ့ၢ်ယံၤ အမိၢ်ဝဲ, တၢ်ဟိမိၢ်ပှၢ်ဖးဒိၣ်ဒုး, အန့ၣ်, ဒ်အံၤ ဒ်အံၤ, ဝဲဒုး အ့ခါတၢ်တကပှဲၤဒုး ဖးန့ၢ်လီၤ, အ့ခါဒုးဘၣ်ဖီဒီး နၤညါဒုးအီၣ်ဘၣ်ဒံးဘၣ်, ပှၤဖီတၢ်အ့ခါလဲၣ် professional လဲၣ်, professional ပှၤဖီတၢ်အ့ခါနီၤ, လၢအခီဒၣ်လဲၣ်န့ၣ် ယဲပှၤခီဒိတၢ်ဂီၤဖိ, လ့ၣ်မး, လ့ၣ်ဂၤမး, လ့ၣ်တဂၤပှၤတခွဲးဖိ, လဲၤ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 , မၤလံမၤလံ, ဖးန့ၢ်ဖးန့ၢ်ဝဲ, အဝဲဒုး တပျၢ်ဖိဒုးကဲထီၣ်တၢ်အဲၣ်လံဝဲ, ကလီၤ, အံၤနကီလီၤအံၤဒ်ဆိကမိၣ်လၢ အဝဲန့ၣ်လၢသီဒုးအီၤလံဧါ. Okay, okay. ထံၣ်လီၤသးခဲခီကဲဖိဒီး ခဲခီကဲဝဲ FC ဝဲန့ၣ် နတဲတၢ်မံၤမံၤယၤအံၤ. Okay, okay နီၤ. အဝဲ ကွၢ်မ့ၢ်မုာ်ဒီးအဝဲ ဝံသးစူၤလီၤ အဝဲ subscribe, like မ့ၢ်ဘျီန့ၣ် ဟ့ၣ်ဂံၢ်ဟ့ၣ်ဘါန့ၣ်ဘၣ်လီၤ. အဝဲမ့ၢ် subscribe မ့ၢ်အါထီၣ်န့ၣ်ဘၣ်လီၤ တၢ်ဘျုးလီၤ. Okay. ကဲ စးထီၣ်ဒီလီၤလံ. ဖးန့ၣ်လီၤ ကးဆ့ကၤနီၣ်လၢၤဝဲအံၤ. ထံဆါလီၤမ့ၢ်ဧါ. အ့ၣ်ခါ, ဘၣ်လီၤ. မ့ၢ်ဒုးဖီလံနီၤ ပှၤ နမူလီၤလံ. အန့ၣ်တပှၤဒီးပှၤ